ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးနီၤ, အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတဂီၤညါအံၤ, တၢ်ကစီၣ်တခါအံၤန့ၣ် ဖုၣ်ကိာ်ဖိလီၤ အဝဲကွဲးဝဲဒၣ် အခိၣ်တီတဲဝဲဒၣ်လၢ ทหารเมียนมาหันมาใช้โดรนถล่มกะเหรี่ยง တၢ်ကစီၣ်န့ၣ်ဒီး ယဟံးန့ၢ်ဝဲဒၣ်လၢ မတံၤဆိၣ် online နီၤ, အဝဲကွဲးလီၤဝဲဒၣ်ဖဲမဟါတနံၤ 21 2 2024 တၢ်ဆၢကတီၢ်ဖဲမုၢ်နၤခီ 7 နၣ်ရံၣ် 18 ပနံးန့ၣ်လီၤ. အတၢ်ကစီၣ်ခိၣ်တီလၢပှၤကညီကျိာ်န့ၣ် တဲဝဲခါခါအံၤ, ပယီၤသုးသ့ၣ်တဖၣ်န့ၣ် စးထီၣ်သူဝဲဒၣ်ဒုးယၤဒီးကညီသ့ၣ်တဖၣ် သူဝဲဒၣ်လၢ drone တကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးပထံၣ်ဘၣ်လၢအပူၤကွံာ်န့ၣ်ဒုး ပယီၤသုးဒုးသူဝဲဒၣ် တၢ်စုကဝဲၤသ့ၣ်တဖၣ်အကလုာ်ကလုာ်ဒီးပှၤကညီသုးလီၤ. အဃိသတးဒီး တဲဝဲဒၣ်ခါခါအံၤ အသူဝဲသ့ၣ်တဖၣ် သူဝဲဒၣ် drone အါထီၣ်န့ၣ်လီၤ. ဒီးတၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်ပယီၤသုးသူဝဲဒၣ် drone သ့ၣ်တဖၣ်အံၤ တၢ်လီၢ်တၢ်ကျဲန့ၣ်မ့ၢ်ဝဲဒၣ် လၢကီးကရံးတကပၤ ဒ်သိးဒီးကခးစံၣ်ကွံာ် ကခးစံၣ်ကွံာ်ဝဲဒၣ် ပှၤလၢအဟူးဂဲၤဖဲန့ၣ်သ့ၣ်တဖၣ်န့ၣ်လီၤ. ပှၤလၢအဟူးဂဲၤဖဲန့ၣ်ဒီး ယဆိကမိၣ်သးပသ့ၣ်ညါတၢ်လီၤ. ကဲ ဖဲလဲၣ်တဒူၣ်လဲၣ် ဖဲလဲၣ်တဒူၣ်လဲၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်ဖဲမဟါတနံၤ 21 2 2024 န့ၣ်ဒီး ပှၤမၤတၢ်ကစီၣ် အဝဲပာ်ဖျါထီၣ်ဝဲဒၣ်လၢတၢ်အကီၢ်ရ့ၣ်ပူၤ ဘၣ်ဃးဒီးပယီၤသုးသ့ၣ်တဖၣ်အတၢ်ဂုာ်ကျဲးစၢးအတၢ်ဟူးတၢ်ဂဲၤ အသူဝဲသ့ၣ်တဖၣ်န့ၣ် တဲဝဲဒၣ် ဘၣ်သးနီၢ်စံၣ်ကွံာ်ဝဲဒၣ် ပှၤလၢအထီဒါအီၤသ့ၣ်တဖၣ် လၢအအိၣ်ဆီလီၤဝဲဒၣ်အသးဖဲကီးကရံးဟီၣ်ကဝီၤန့ၣ် ပှၤလၢအထီဒါအီၤသ့ၣ်တဖၣ်ဖဲန့ၣ်န့ၣ် မ့ၢ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် သုးက့ 6 တကပၤ ဝံၤဘျီန့ၣ် ဒီး PDF အသုးသ့ၣ်တဖၣ် လၢအအိၣ်ဆီလီၤဝဲဒၣ်အသး လၢကီးကရံးအဝ့ၢ်လၢကညီကီၢ်န့ၣ်လီၤ. ဒီးတၢ်လီၢ်ဖဲန့ၣ် တဲဝဲဒၣ် နမ့ၢ်ဘၣ်ဒွးစးထီၣ်လၢသူမှဲနံၤတုၤဝဲဒၣ်လၢကီးကရံးအဝ့ၢ်န့ၣ် ကၠီၤကၠိဝဲဒၣ်လီၤသးခဲလၢာ် 65 ကံလိ, အခီပညီအိၣ်လၢယိၤအကီၢ်ဆၢလဲၤနုာ်ဃီၤလၢကီးကရံးအဝ့ၢ်န့ၣ် ယံာ်ဝဲဒၣ် 65 ကံလိန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ် ခါခါအံၤ လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒီး ပယီၤသုးန့ၣ် သူဝဲဒၣ် drone အါထီၣ် လဲၤတၢၤလီၤဝဲဒၣ်မ့ၣ်ပိၢ် လဲၤခးလီၤဝဲဒၣ် ပှၤကညီသုးသ့ၣ်တဖၣ်န့ၣ် ဒီနံၤဒီနၤလီၤ. ယိၤကွဲးဝဲဒၣ်ဒ်အံၤ หันมาใช้อากาศยานบังคับหรือโดรนทิ้งระเบิดไล่ฝ่ายกะเหรี่ยงต่อเนื่องทั้งกลางวันและกลางคืน ဒီးမုၢ်နၤဒီးမုၢ်ဆါလီၤ တဲဝဲဒၣ် လဲၤတၢၤလီၤဝဲဒၣ်မ့ၣ်ပိၢ် လၢပှၤကညီအကျါမ့ၢ်ဂ့ၤ, လၢ PDF အကျါမ့ၢ်ဂ့ၤ ဒီနံၤဒီနၤန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်, ဘၣ်ဆၣ်သနာ်က့ နီၢ်စံၣ်ကွံာ်ဝဲဒၣ် ကညီသုးလၢအဟံးဃာ်တၢ်လီၢ်ဖဲန့ၣ်သ့ၣ်တဖၣ်, PDF လၢအဟံးဃာ်တၢ်လီၢ်ဖဲန့ၣ်သ့ၣ်တဖၣ် နီၢ်စံၣ်ဝဲဒၣ်တန့ၢ်ဘၣ် တၢ်ကစီၣ်ကွဲးဝဲဒၣ်ဒ်န့ၣ်, လၢအပူၤကွံာ်န့ၣ်ဒီး ဒ်သိးဒီးပသ့ၣ်ညါဘၣ်အသိးလီၤ တဲဝဲဒၣ်လီၢ်ကဝီၤဖဲန့ၣ်န့ၣ်ဒီး ပယီၤသုးသ့ၣ်တဖၣ်န့ၣ် သူဝဲဒၣ် helicopter လၢဒုးယၤတကပၤဒီးကညီသုး ဘၣ်ဆၣ်သနာ်က့အတၢ်န့ၣ် လၢခံဘျီန့ၣ်ဒီး အတၢ်ကွဲးကမၣ်န့ၢ်အီၤ ပှၤခးအတၢ်ပဲလီၤအသးတဘ့ၣ်ဘျီ လၢခံန့ၣ် အဝဲသူက့ၤဝဲဒၣ် helicopter မၤသးတဘူၣ်လၢၤဘၣ်, ဘၣ်သူက့ၤဝဲဒၣ်လၢ drone န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်တကးဒံးဘၣ် တဲဝဲဒၣ်လၢသူဝဲဒၣ်အကျိၤအကျဲကလုာ်ကလုာ် ဒ်သိးဒီးကဟဲထီၣ်မၤန့ၢ်ခးဖျိးကွံာ်ဝဲဒၣ် ကညီသုးဒီး PDF သ့ၣ်တဖၣ်န့ၣ် မၤဝဲဒၣ်ကျဲဘိဘိလီၤ. အပတီၢ်တုၤလၢပကတဲတ့ၢ်မးလၢသူဝဲဒၣ်ကျဲဘိဘိလီၤ ဒီးကိၢ်ကိၢ်လၢၤလၢၤအံၤ တဲဝဲဒၣ်လၢ အဝဲဆှၢဃီၤစ့ၢ်ကီးဝဲဒၣ်အသုး လၢကဟဲခးဖျိးကွံာ်ဝဲ ကညီသုးဒီး PDF သ့ၣ်တဖၣ်လၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ် ဒ်သိးဒီးအသုဝဲကမၤန့ၢ်က့ၤဝဲဒၣ်ကီးကရံးအဝ့ၢ် ဘၣ်ဆၣ်သနာ်က့ ယိၤတၢ်ကစီၣ်တဲဝဲဒၣ်လၢပယီၤသုးမၤဝဲတန့ၢ်ဘၣ် တိဝဲဒၣ်တဖျိဘၣ်အဃိသတး ဘၣ်ဂုၤကဒါက့ၤအလီၢ်ခံန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ပထံၣ်ဘၣ်လၢ ယိၤပှၤဘၣ်မူဘၣ်ဒါလၢအဟးတဲာ်က့ၤလၢမုၢ်နၤခီသ့ၣ်တဖၣ်န့ၣ် ဖဲမဟါတနံၤ အသုဝဲတဲဖျါဝဲဒၣ် တဲဝဲနၢ်ဟူကျိၤသီ လၢန့ၣ်တကပၤန့ၣ် ဘၣ်ဆၣ်နာ်က့ဒီးန့ၣ်ဒီး တၢ်ကစီၣ်န့ၣ်ဒီး တဖျါထီၣ်နီတမံၤဘၣ်. နၢ်ဟူဝဲဒၣ်ကျိၤသီၣ်ကလုာ်ကလုာ်လီၤ. အဃိန့ၣ် တယာ်ဝဲဒၣ်လၢတၢ်ဒုးန့ၣ်ကကဲထီၣ် မ့ၢ်တၢ်လီၢ်ဖဲလဲၣ်န့ၣ်ဒီး အသုဝဲတမီၣ်တယာ်ဝဲဒၣ် လီၤဂာ်ဘၣ်ယၤမ့ၢ်တဲဝဲဒၣ်ကီးကရံးက့လီၤ. ယိၤအတၢ်ကစီၣ်သနာ်က့ဂ့ၤက့ၤ အဃိသတးဒီး ယဆိကမိၣ်ကမ့ၢ်တၢ်တခါအံၤလီၤ. ကမ့ၢ်တၢ်တခါအံၤလီၤ. တဲဝဲဒၣ်လၢဆှၢဃီၤဝဲဒၣ်အသုးဘၣ်ဆၣ်သနာ်က့န့ၣ် လၢခံဘျီန့ၣ် အသုဝဲသ့ၣ်တဖၣ် မၤန့ၢ်ကီၢ်ကရံၣ်တန့ၢ်ဘၣ် အမဲာ်ညါဘၣ်ဂုၤကဒါက့ၤအလီၢ်ခံန့ၣ်လီၤ. ဝံၤဘျီန့ၣ် ပှၤကီၢ်ပယီၤဖိလၢအထံၣ်ဝဲဒၣ်တၢ်အိၣ်သးနီၤ ပှၤကီၢ်ပယီၤဖိလၢအိၣ်လၢတၢ်ကိးပူၤသ့ၣ်တဖၣ်တနီၤ အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်တၢ်ဆါဟံၣ်လၢဖၣ်အၣ်မ့ၢ်ဂ့ၤ, တၢ်ဆါဟံၣ်လၢမီၣ်လမၠဲၣ်သ့ၣ်တဖၣ်မ့ၢ်ဂ့ၤန့ၣ် ပှဲၤမးဒီးပယီၤသုးလၢအဘၣ်ဒိဘၣ်ထံးသ့ၣ်တဖၣ်လီၤ တဲဝဲဒၣ်ဒ်န့ၣ်, ကွဲးဝဲဒၣ်လၢယိၤကျိာ် ชาวเมียนมาแจ้งว่าโรงพยาบาลในผาอ่างและมะละแหม่งเต็มไปด้วยทหารเมียนมาที่ได้รับบาดเจ็บจากการปะทะ တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ဘၣ်ဒိဘၣ်ထံးန့ၣ် ဘၣ်ဒိဘၣ်ထံးခီဖျိလၢခးလီၤဝဲဒၣ်သးဒီးကညီသုးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ သုးအတၢ်ဆါဟံၣ်သနာ်က့ တလီၤဆီလိာ်သးဘၣ် တဲဝဲဒၣ် ပယီၤသုးဘၣ်ဒိလဲၤလဲၤ လၢတၢ်ဆါဟံၣ်ကိးဖျၢၣ်ဒဲးအပူၤဃၣ်ဃၣ်လီၤ. အဃိသတးဒီးန့ၣ်ဒီး ပှၤသဝီဖိလၢအဘၣ်ဒိဘၣ်ထံးတနီၤ လဲၤထီၣ်တၢ်ဆါဟံၣ်စ့ၢ်ကီး အဘၣ်ဒိဘၣ်ထံးန့ၣ်ဒီး တၢ်ကစီၣ်လၢအကတၢၢ်န့ၣ် ကွဲးဝဲဒၣ်ခီဖျိလၢပယီၤသုးလဲၤတၢၤလီၤဝဲဒၣ်မ့ၣ်ပိၢ်လၢပှၤဒၢးပှၤလီၢ် အဃိသတးဒီးန့ၣ်ဒီး ဘၣ်ဒိဘၣ်ထံးဝဲဒၣ်ပှၤကမျၢၢ်ပှၤဒူဖိပှၤသဝီဖိသ့ၣ်တဖၣ်, ဒီးပှၤသ့ၣ်တဖၣ်န့ၣ်ဒီး ခီဖျိအိၣ်ဘူးလၢန့ၣ်တက့ၢ်န့ၣ်ဒီး လဲၤထီၣ်ဝဲဒၣ်တၢ်ဆါဟံၣ် လၢဖၣ်အၣ်လၢမီၣ်လမၠဲၣ်က့ၤ ဘၣ်ဆၣ်သနာ်က့လဲၤတိၢ်လီၤကဒီးသးဒီးပယီၤသုး လၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤပှဲၤတၢ်ဆါဟံၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒုး အဝဲအံၤ မ့ၢ်ဝဲဒၣ် တၢ်အဆၢတခါလၢဖျါထီၣ်လၢဒုးသ့ၣ်ညါပဝဲဒၣ်သ့ၣ်တဖၣ် လၢပဒုၣ်ဒါပယီၤခါခါအံၤန့ၣ် ဘၣ်သဂၢၢ်ဒီးတၢ်လီၤဆံးတၢ်လီၤစှၤ, ဘၣ်သဂၢၢ်ဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဂီၢ်မုၢ်ဂီၢ်ပၤလီၤ. အဃိသတးဒီးန့ၣ် ဖဲပဒုၣ်ပဒါဂံၢ်စၢ်လီၤအဆၢကတီၢ်ခါန့ၣ် မ်ပကဂုာ်ကျဲးစၢးဆူၣ်ထီၣ်ဆူမဲာ်ညါကွ့ၢ်ကွ့ၢ်တက့ၢ်. ဘၣ်မနုၤဃိသတးလဲၣ် နကွၢ်လၢပှၤထိန့ၣ် ပှၤထိလၢ state ဖီခိၣ်န့ၣ် ကနၣ်ကွၢ်လၢအဝဲတကပၤန့ၣ် မ့ၢ်မူယူၤမူပျၢ်န့ၣ် အဝဲတဂၤတယါတၢ်ဘၣ်ညါန့ၣ် ထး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  ထိဝဲတုၤလၢအဝဲတကပၤကီၢ်လီၤလီၤ. အဃိသတးဒီးန့ၣ် ခဲခါအံၤန့ၣ် ပယီၤသုးန့ၣ် မၤသးဒ်သိးဒီးပှၤမူယူၤမူပျၢ်အဖၢမုၢ်လီၤ. အဃိသတးဒီးန့ၣ် ပမ့ၢ်အိၣ်ဘှံးန့ၣ်ဒုး နပှၤမူယူၤမူပျၢ်တဂၤ မ့ၢ်မူထီၣ်ကဒါကဘျီဒုး တကဲထီၣ်တၢ်အဲၣ်တၢ်ကွံဘၣ် ကဖးထီကဖးယွဲလီၤ တၢ်တခါန့ၣ်. အဃိသတးဒီးန့ၣ် ပဘၣ်ဂုာ်ကျဲးစၢးဆူၣ်ဆူၣ်လီၤ. ပဘၣ်ဂုာ်ကျဲးစၢးဆူၣ်ဆူၣ်လီၤ. ဒ်သိးဒီးဖဲပဒုၣ်ပဒါအဂံၢ်စၢ် အခီၣ်တပျးလီၤဃံၤအဆၢကတီၢ်ခါခါအံၤန့ၣ် မ့ၢ်တၢ်ခွဲးတၢ်ယာ်အဂ့ၤကတၢၢ်လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ် အ့ၣ်လိာ်သးပှဲၤန့ၢ်ဘၣ်လံ, ပာ်ဒ့ၣ်ပာ်ကမၣ်လိာ်သးပှဲၤန့ၢ်ဘၣ်လံ, နီၢ်ဖီၣ်လီၤစုဒုးသကိးပယီၤဃူဃူဖိးဖိးတက့ၢ်. နီၢ်မၤဖျိးကွံာ်ဒုၣ်ဒါမ့ၢ်ဝံၤမးန့ၣ်ဒီး သုမ့ၢ်ဘၣ်သးအ့ၣ်လိာ်သးဒီး နီၢ်ပကတဲက့ၤမးလၢခံ, တၢ်လၢတၢ်ဃူတၢ်ဖိးန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. ပကမၤနၢၤတၢ်အဂီၢ် ပကဘၣ်အိၣ်ဒီးတၢ်ဃူတၢ်ဖိးလီၤ. နတၢ်လီၤမုၢ်လီၤဖးအိၣ်ယဲ နမၤနၢၤတၢ်တန့ၢ်နီတခဲနီတခီၣ်ဘၣ်. နီၢ်တုၤလၢမုၢ်မဆါတနံၤညါအံၤလီၤ. လၢန့ၣ်တဖုဒီးတဲဆါအဝဲတဖု အဝဲတဖုဒီးတဲဆါအဝဲတဖု အဲၣ်တကတၢၢ်တကတၢၢ်နီတဘျီလၢၤဘၣ်. လၢခီအံၤလၢတၢ်ခၢၣ်သးန့ၣ်ဒီး ဂုာ်ကျဲးစၢးကျဲၤဃူကျဲၤဖိးက့ၤတၢ် နီၢ်တဲမးလၢန့ၣ်ပၤဒီးဘၣ်တဲလၢအမုာ် တဲလၢအံၤပၤဒီးဘၣ်တဲမးလၢအမုာ်လီၤ. နီၢ်အဃိသတးဒီးတၢ်ဒ်န့ၣ်သ့ၣ်တဖၣ်န့ၣ် ဆိကမိၣ်သးပတုာ်က့ၤဆိပာ်ကဲဘၣ်လံအသ့နၤ, နီၢ်ပကမၤန့ၢ်ဆိလၢထံကီၢ် မၤန့ၢ်ဆိလၢတၢ်သဘျ့ဃီ အ့ၣ်လိာ်သးပှဲၤန့ၢ်ဘၣ်လံ, ဘျဲဘၣ်ယၤယ့နၤ တဲညီလိၤလိၤ. နီၢ်အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ် တၢ်ကစီၣ် လၢဒုးသ့ၣ်ညါတံၤသကိးသ့ၣ်တဖၣ် လၢတဂီၤညါအံၤန့ၣ်လီၤ. ဒီးတခါဒံးဒီပုၢ်ဒီဝဲၢ်သ့ၣ်တဖၣ် သးပ့ၤနီၣ်တဂ့ၤ campaign သီသံၣ်ခိၣ် အဝဲအံၤန့ၣ် ဒ်သိးဒီးယတဲပၠးဂ့ၤတံၤသကိးသ့ၣ်တဖၣ်ဖဲမဟါမုၢ်ဂီၤခီ သုးက့တၢ ခံ သၢ ယဲၢ် အသုဝဲသ့ၣ်တဖၣ်အိၣ်ဒီး campaign ဖးဒိၣ်တခါ လိၣ်ဘၣ်ဝဲဒၣ်တၢ်ဆီၣ်ထွဲမၤစၢၤခဲခါအံၤ ပှၤဆဲးကျိးယၤတအိၣ်နီတဂၤဒံးဘၣ်. နီၢ်ဝံသးစူၤ ပှၤလၢအဲၣ်ဘၣ်ပကီၢ်သူလ့ၤ ပှၤလၢအဲၣ်ဘၣ် ပသိၣ်ဒူသ့ၣ်တဖၣ် အသုဝဲအိၣ်ဒီးအတၢ်တီၤကျဲၤဒိၣ်ဒိၣ်မုၢ်မုၢ်တခါအံၤန့ၣ် မ်ပသုတပာ်တလၢကွံာ်အီၤတဂ့ၤ, မ်အသုတမ့ၢ်ကလံၤလၢဟဲနုာ်လီၤလၢပနၢ်ပူၤဒီးလဲၤကွံာ်လၢတၢ်ဟူးတၢ်ဂဲၤတဂ့ၤ, မ်ပကပာ်သူၣ်ပာ်သးတက့ၢ်. ဘၣ်မနုၤအဃိသတးလဲၣ်, ပသိၣ်ဒူအံၤ အသုဝဲသ့ၣ်တဖၣ်မၤတ့ၢ်လံတၢ်ပၢၢ်ဆၢအနံၣ်အါအလါအါလံ, အဃိသတးဒီးန့ၣ် ယဆိကမိၣ်သးလၢအဝဲအံၤမ့ၢ်ဝဲဒၣ် အတိခိၣ်ကတၢၢ်တဘျီလၢပထံၣ်ဘၣ်အသုဝဲသ့ၣ်တဖၣ်အိၣ်ဒီးတၢ်တိာ်ပာ် ဂၢၢ်ဂၢၢ်ကျၢၤကျၢၤ ကျၢၤမုဆူ လၢအသုဝဲသ့ၣ်တဖၣ်ကမၤန့ၢ်က့ၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီးပှၤတနီၤနီၤန့ၣ်ဒုး တနာ်ဝဲဒၣ်ဘၣ်, တမံၤဂ့ၤတလၢ်ဂ့ၤခီန့ၣ်ဒီး သုနာ်ဂ့ၤ သုတနာ်ဂ့ၤ, မ်သုကပာ်ဃာ်လၢသုသူၣ်က့သးလဲပူၤ, ကတိၤတၢ်ကတိၤလၢအဟ့ၣ်ဂံၢ်ဟ့ၣ်ဘါလိာ်သး, တၢ်ကတိၤလၢ မၤလီၤစၢ်, မၤလီၤစၢ်, မၤလီၤစၢ်ပဂံၢ်ပဘါ, မၤလီၤစၢ်ကွံာ် ပတၢ်ပညိၣ်ကွၢ်စိသ့ၣ်တဖၣ်န့ၣ်ဒီး မ်ပသုတသူအီၤတဂ့ၤ. ခါခါအံၤ ယဆိကမိၣ်သးတၢ်လၢအရ့ဒိၣ်ကတၢၢ်ဒ်သိးယတဲမုၢ်ကီၢ်န့ၣ် တၢ်ဃူတၢ်ဖိးန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လၢဆၢကတီၢ်နၣ်ရံၣ်ခါခါအံၤန့ၣ်လီၤ. ပှၤလၢအစ့မ့ၢ်အိၣ် 1 ဘးမ့ၢ်ဂ့ၤ, 10 မ့ၢ်ဂ့ၤ, 1 ပီၢ်မ့ၢ်ဂ့ၤ, မ်ပကဆီၣ်ထွဲမၤစၢၤသကိး campaign တခါအံၤတက့ၢ်. ပာ်ဖျါဒုးသ့ၣ်ညါ တံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.